ဂီၤလၢဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤ ယကဟဲ update ဃုာ် ပုၢ်ဖိဝဲၢ်ဖိတံၤသကိး ပှၤလၢအအဲၣ်ဘၣ်ယၤ ဒီးပှၤလၢအကွၢ်စၢၤယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဘၣ်ထွဲဘၣ်ဃးလိာ်သးဒီး အဝဲဒၣ်ကီၢ်ခိၣ်လီၢ်လံၤ ထၣ်စ့ၣ် ၶံနဝၣ် အဂ့ၢ်အကျိၤ, ဖဲမဟါတနံၤန့ၣ် တၢ်ကစီၣ်ဟူထီၣ်တဘျုးမံၤညါနၤ, ယကနၣ်ယကွၢ်ကွၢ်ကွၢ်ဒီးတၢ်ကစီၣ်န့ၣ် ယသးဒ့ဒီထီၣ်ကယီကယီ, ယသးဒ့ဒီဒ်လဲၣ်န့ၣ် ယဘၣ်ယိၣ်မ့ၢ်ကဟဲက့ၤနီၢ်ကီၢ်ယဲဧါ, ဘၣ်မနုၤအဃိသတးလဲၣ်န့ၣ်ဒီး ပှၤဆဲးကွၢ်ဝဲဒၣ်လၢ ดอนเมือง airport န့ၣ် အဝဲပှၤမံၤ ပှၤသၣ် လၢကဟဲကဘီယူၤကဟဲကၠီၣ်လီၤ လၢတနံၤညါအံၤန့ၣ် တပာ်ဒီး ထၣ်စ့ၣ် ၶံနဝၣ် အမံၤဘၣ်. အဃိသတးဒီး ယဆိကမိၣ်တၢ်တခါန့ၣ် မ့ၢ်ကးထီၣ်ကိးဒီးလံဧါ, တၢ်ပူၤကွံာ်ဒၣ်ကးကိးဘျီတစှၤလံဘၣ် တဲလၢကဟဲက့ၤ ကဟဲက့ၤဂဲၤလီၤမၢ်လိာ်, တၢ်တဝီညါအံၤဒီး ယဆိကမိၣ်တဟဲက့ၤဒီးဘၣ်ပျၢ်လဲၣ်တၢ်အံၤ, ဘၣ်မနုၤအဃိသတးလဲၣ် တၢ်လၢကဘီယူၤပျီတဘ့ၣ်ဘၣ်တဘ့ၣ်န့ၣ် ပှၤလၢသူဝဲဒၣ် အနီၢ်ကစၢ်ကဘီယူၤ ယိၤကိးဝဲဒၣ် เครื่องบินส่วนตัว မ့မ့ၢ်အပတီၢ်လၢ ထၣ်စ့ၣ် န့ၣ် လီၤတံၢ်လီၤ တဟဲက့ၤဒီးကဘီယူၤဒီးငါဘၣ်, ကဘၣ်ဟဲက့ၤလၢအကစၢ်ကဘီယူၤလီၤ. အဃိန့ၣ် ကဘီယူၤတဘ့ၣ်ဘၣ်တဘ့ၣ် အဝံသးစူၤ ကဘီယူၤပျီတဘ့ၣ်ဘၣ်တဘ့ၣ်အိၣ်ဒီးတၢ်ဘျၢ လၢကၠီၤသူအကၠီၤဝါ အနီၢ်တဂၤကဘီယူၤမ့ၢ်ကဟဲဃ့ကၠီၣ်လီၤန့ၣ် ကဘၣ်ပာ်ဖျါထီၣ်ဆိအမံၤ, ဝံၤမးန့ၣ်ဒီးပှၤကတဲပျးအီၤ နကဘၣ်လဲၤပတုာ်ဖဲလဲၣ်တကဆူးလဲၣ်, နကစံၣ်လီၤလၢတၢ်ဆၢကတီၢ်မတၤဒုလဲၣ်, ကအိၣ်ဒီးတၢ်မၤနီၣ်မၤဃါလီၤတံၢ်လီၤဆဲး မဟါတနံၤ ပှၤဆဲးကွၢ်တုၤလၢတၢ်ခံးန့ၣ် ထၣ်စ့ၣ် အမံၤတပာ်ဘၣ်နၤ. အဃိသတးဒီး ယဆိကမိၣ်တၢ်ပ့ၢ်ပှၤပျၢ်လီၤ တၢ်အံၤဒုးကးထီၣ်ကိးဒီးလံဧါ. ဘၣ်ဆၣ်သနာ်က့တဂီၤညါအံၤ ဂီၤနီၢ်ကုာ် အဝဲဒၣ်တၢ်ကစီၣ်သန့တခါ ช่อง 7 News အဝဲ post လီၤဝဲဒၣ် ဖဲမုၢ်ဂီၤ 6 နၣ်ရံၣ်တခီ, ဖဲမုၢ်ဂီၤ 6 နၣ်ရံၣ်တခီန့ၣ် တဲဝဲဒၣ်လၢ ထၣ်စ့ၣ် ၶံနဝၣ် အကဘီယူၤ ဟးထီၣ်လၢ Singapore လံ တဲဝဲဒၣ်ဒ်န့ၣ်, ဒီးလၢကဘီယူၤန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီးအမၢ ပၣ်ဃုာ်စ့ၢ်ကီး ဝံၤဘျီန့ၣ်ဒီး ပှၤလၢအဲၣ်ဘၣ်အီၤတနီၤ အဝဲဒၣ် ဒ်အမ့ၢ်ဝဲဒၣ် အဖိခွါ ဒီးအဘူးအတံၢ်သ့ၣ်တဖၣ် ပၣ်ဃုာ်စ့ၢ်ကီးဝဲဒၣ်လၢကဘီယူၤပူၤန့ၣ်လီၤ. မ့ၢ်တုၤလၢတၢ်ကစီၣ်ဟူထီၣ်ကန့ၣ်ဘျီဒုး အလီၤတံၢ်လီၤ, ဟဲက့ၤလီၤတံၢ်လီၤ. ဒ်လဲၣ်ဒ်လဲၣ်ဒုးကဘၣ်ဟဲက့ၤလီၤ. ဘၣ်မနုၤအဃိသတးလဲၣ် တၢ်အဝဲတချုးလၢ ကဟးထီၣ် ကအိၣ်ဝဲ ပှၤဝဲန့ၣ်နီၢ်ကီၢ်န့ၣ် အိၣ်လၢအဝဲဒၣ် Dubai မ့ၢ်နီၤ, လၢ Arab Emirates လၢ United Arab Emirates အကီၢ်, အဝဲဟဲတုၤလၢ Singapore န့ၣ်လၢ မုၢ် 6 နံၤလံ, မုၢ် 6 နံၤလံ တနံၤညါဃီမုၢ် 2 နံၤလံဒီး အဃိသတးဒီးန့ၣ်ဒီး အဝဲဒၣ်တဂီၤညါအံၤ လၢကီၢ်ကၠီၣ်တဲၣ်အနီၣ်ထိၣ်န့ၣ် လါထီၣ် 22 သီ, ဒ်သိးဒီးမုၢ်နံၤမုၢ်သီလၢအဝဲဒၣ်သ့ၣ်ပာ်ဃာ်ဝဲဒၣ်အသိးန့ၣ်လီၤ. 22 သီ ဂီၤခီ 9 နၣ်ရံၣ်ဒုး တဲဝဲဒ်လဲၣ်ဒ်လဲၣ်ဒုး ကတုၤဝဲဒၣ်ဖဲ ดอนเมือง ကဘီယူၤပျီန့ၣ်လီၤ တဲဝဲဒၣ်ဒ်န့ၣ် ဒီး ထၣ်စ့ၣ် အနီၢ်ကစၢ်ဒၣ်ဝဲသနာ်က့ အဝဲဒၣ်ဟူးဂဲၤဝဲဒၣ် post လီၤဝဲဒၣ်စ့ၢ်ကီး အတၢ်ဟူးတၢ်ဂဲၤတဲဝဲဒၣ် ဃ့ဝဲဒၣ် ပှၤ ကီၢ်ကၠီၣ်တဲၣ်ဖိသ့ၣ်တဖၣ်န့ၣ် တဲဝဲဒၣ်လၢသးကဟဲ ကသါစၢၤ သုကလံၤ လၢကီၢ်ကၠီၣ်တဲၣ်တဂၤက့ၤ တဲဝဲဒၣ်ဒ်န့ၣ်, ယိၤတဲဝဲဒၣ်လၢ จะกลับมาแย่งอากาศหายใจ တဲဝဲဒၣ်ဒ်န့ၣ်, အဃိတၢ်လၢကလံၤဟီဒုးတလိၣ်ကၠီၤမုၢ်ဂၤဘၣ် နကသါယၤကသါလီၤ. အဃိသတးဒီးန့ၣ်ဒီး အဝဲတဲဝဲဒၣ်ဒ်န့ၣ် ဒီးမ့ၢ်တုၤလၢတၢ်ဟူးတၢ်ဂဲၤဖျါထီၣ်ကန့ၣ်ဘျီဒုး လီၤတံၢ်လီၤဆဲး ဒိၣ်ထီၣ်ဝဲဒၣ်ရုရုန့ၣ်လီၤ. ဒီးကိၢ်ကိၢ်လၢၤလၢၤအံၤန့ၣ် ช่อง 7 News အဝဲ post လီၤကဒီးဝဲဒၣ်ဖဲအပူၤကွံာ်တပနံးခံပနံးအံၤန့ၣ်လီၤ. တဲဝဲဒၣ်ဒ်အံၤ อุ๊งอิ๊ง เอม အဝဲန့ၣ်မ့ၢ်ဝဲဒၣ် ထၣ်စ့ၣ် အဖိမုၣ်ခံဂၤ တဲဝဲဒၣ်လဲၤတုၤလၢကဘီယူၤပျီလံ တဲဝဲဒၣ်ဒ်န့ၣ်, လဲၤတုၤဝဲဒၣ်လၢ ดอนเมือง ကဘီယူၤပျီလံ အဃိသတးဒီးန့ၣ် အဝဲနုာ်လီၤဝဲဒၣ်လၢကိးဝဲဒၣ် တၢ်သူၣ်ထီၣ် M တပျၢ်ဃီလီၤ. ဝံၤဘျီန့ၣ်ဒီး ကလဲၤအိၣ်ခိးတူၢ်လိာ်က့ၤဝဲဒၣ်အပၢ် လၢကဟဲက့ၤဝဲဒၣ်လၢတၢ်တဂီၤညါအံၤန့ၣ်လီၤ. ဒီးတၢ်ကစီၣ်ပာ်ဖျါဝဲဒၣ်လၢပှၤလၢအဟဲက့ၤဃုာ်တပူၤဃီဒီး ထၣ်စ့ၣ် ၶံနဝၣ် န့ၣ် အိၣ်ဝဲဒၣ်အဖိခွါ ပကိးဝဲဒၣ်မံၤလိာ်ကွဲလၢ โอ๊ค พันธุ์ทองแท้ ပၣ်ဃုာ်စ့ၢ်ကီးဒီး บรรณพจน์ ดามาพงษ์ တၢ်တခါအံၤန့ၣ် လၢအဝဲဒၣ် လၢအမါအကၠီဘၣ်ယၤ လီၤဂာ်ဘၣ်ယၤ ဝံၤဘျီန့ၣ်ဒီး ပှၤခံဂၤန့ၣ် ဟဲက့ၤကဘီယူၤတဘ့ၣ်ဃီဒီး ထၣ်စ့ၣ် ဒီးပၣ်ဃုာ်စ့ၢ်ကီးဒီးအမါ ပကိးဝဲဒၣ်လၢ คุณหญิงพจมาน ပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးမ့မ့ၢ်ကါအံၤဒုးလီၤတံၢ်လီၤ. ကဟဲက့ၤဝဲဒၣ်လီၤတံၢ်လီၤ. တၢ်ဆီတလဲမ့ၢ်တအိၣ်ဘၣ်မး, ဘၣ်ဆၣ်နာ်က့ဒီး မ့ၢ်ဟးထီၣ်လၢ 6 နၣ်ရံၣ်တခီန့ၣ် ပှၤတယာ်ဝဲဒၣ်လၢ ကတုၤလၢယိၤကီၢ်န့ၣ် ကဘၣ်ဝဲဒၣ်ဝဲ 8 နၣ်ရံၣ်တခီ, ခါခါအံၤခီလၢယိၤကီၢ်န့ၣ်ဒီး 7 နၣ်ရံၣ် 16, 17 မံးနံးဒံးလီၤ. ကဘၣ်ဒံးတတီၤဒိၣ်ဒိၣ်ညါ ကဘၣ်ဒံး 1 နၣ်ရံၣ်ဘျဲၣ်ဘျဲၣ်ဖိညါ မ့ၢ်ဟဲက့ၤနီၢ်ကီၢ်န့ၣ် ကဘၣ်တုၤလၢကဘီယူၤပျီန့ၣ် 8 နၣ်ရံၣ်တခီတုၤလၢ 9 နၣ်ရံၣ် အကပိာ်ကပၤဖဲန့ၣ်န့ၣ်လီၤ. တလၢအါန့ၢ်န့ၣ်ဘၣ်. မ့ၢ်တလၢ 9 နၣ်ရံၣ်ဘျီဒီး ယဆိကမိၣ်နတၢ်ဒိးထီၣ်ကဘီယူၤ နတၢ်ထွဲက့ၤဆါခးဒါက့ၤလီၤ. တဟဲက့ၤလၢပှၤလၢၤဘၣ်. ဘၣ်ဆၣ်နာ်က့ဒီး ယဆိကမိၣ်သးဒ်တမၤဝဲဒၣ်ကကန့ၣ်လၢၤဘၣ်. ဝံၤဘျီန့ၣ်ဒီး ပှၤလၢအဲၣ်ဘၣ်အီၤသ့ၣ်တဖၣ် ပှၤလၢအကၤဆ့ကၤလၢအဂီၤသ့ၣ်တဖၣ်န့ၣ်ဒီး အဝဲလဲၤအိၣ်ခိးဘၣ်စၢၤ ထၣ်စံးခိၣ်လၢမဟါလံ လဲၤကၠီၤဒီးလံာ်မဲာ်ဖျၢၣ်တၢ်တူၢ်လိာ်မုာ်သ့ၣ်တဖၣ် လဲၤကၤဒီးဆ့ကၤအဂီၤ လဲၤ ပကတဲတ့ၢ်မးလၢပှၤလၢအကဲအ big fan သ့ၣ်တဖၣ်န့ၣ် ဒုးကတဲာ်ကတီၤထီၣ်သး မံတန့ၢ်ဂဲၤတန့ၢ်ဘၣ်လၢမဟါလံ. တနီၤနီၤန့ၣ် လဲၤအိၣ်ခိးဝဲဒၣ်အခိၣ်န့ၣ် လၢမဟါလၢကဘီယူၤပျီန့ၣ်လံ. တနံၤညါဒီးကလဲၤအါထီၣ်စ့ၢ်ကီး ဒီးကတဲာ်ကတီၤဝဲဒၣ် board နီၤ ဟးကျးလီၤဝဲဒၣ်တၢ်ကု အဝဲဒၣ် ดอนเมือง ကပိာ်ကပၤန့ၣ် တဲဝဲဒၣ်လၢ ပသးခုတူၢ်လိာ်က့ၤနၤ တဲဝဲဒၣ်ဒ်န့ၣ် ဟဲက့ၤလၢပကစၢ်ဒၢးကစၢ်လီၢ်နီၤ ပှၤလၢအဲၣ်ဘၣ်ပှၤ ပှၤလၢသးအိၣ်ပှၤ အိၣ်ခိးတူၢ်လိာ်ပှၤ တဲဝဲဒၣ်ဒ်န့ၣ် အခီပညီန့ၣ်ဒီး အဲၣ်ဒိးတဲဝဲဒၣ်လၢဟဲက့ၤတခီ လၢကစၢ်ထံကစၢ်ကီၢ် ပှၤလၢအဲၣ်ဘၣ်နၤ ပှၤလၢအသးအိၣ်နၤသ့ၣ်တဖၣ်န့ၣ် အိၣ်ခိးတူၢ်လိာ်နၤထီဘိလီၤ. 17 နံၣ်လံ တဲဝဲဒၣ်လၢနလီၤဖး လၢနလီၤမၢ်သဒၣ်ပှၤ နီၤ အဝဲန့ၣ်ပှၤလၢအဲၣ်ဘၣ်အီၤနီၢ်နီၢ်သ့ၣ်တဖၣ် အဃိသတးဒီးအဝဲန့ၣ်ဒီး မ့ၢ်ဝဲဒၣ်တၢ်ဟူးတၢ်ဂဲၤ လၢတဂီၤညါအံၤ တမံၤဂ့ၤတလၢ်ဂ့ၤဒီး ယဆိကမိၣ်သးတနံၤညါအံၤခီန့ၣ် ယကဘၣ်လဲၤထီၣ်လၢကစၢၢ်ခိၣ် အဃိသတးဒီးန့ၣ် ယလဲၤမ့ၢ်ဆိဒီး ယဆိကမိၣ်သး အဝဲဒၣ်ကဘီယူၤမ့ၢ်ကၠီၣ်လီၤဘၣ်ဖုးတၢ် အခီပညီ ထၣ်စံးဟဲက့ၤမ့ၢ်တုၤဘၣ်ဖုး ယတ report ဒုးသ့ၣ်ညါဘၣ်တံၤသကိးတထံၣ်ဃီဘၣ်. ဘၣ်မနုၤအဃိသတးလဲၣ် ကစၢၢ်ခိၣ်လၢယကလဲၤန့ၣ် connection ဒုးအိၣ် တၢ်မ့ၢ်တၢ်ဃီတဆူၣ်ဘၣ်. န post လီၤ video တန့ၢ်ဘၣ်, န live လီၤ video တန့ၢ်စ့ၢ်ကီးဘၣ်. အဃိသတးဒီးန့ၣ်ဒီး ကကဲထီၣ်က့ၤဝဲဒၣ်လၢခဲမဟါအတၢ်ကစီၣ်လီၤ ယဆိကမိၣ်ကန့ၣ်နီၤ. Okay, တမံၤဂ့ၤတလၢ်ဂ့ၤဒီး ယဆိကမိၣ်သးယက update ဂုၤက့ၤ တမူတကိးသ့ၣ်တဖၣ် လီၤလီၤဆဲးဒီး တဂီၤညါအံၤထဲထဲအံၤဘၣ်စၢၤ ဘၣ်ဃးဒီး အဝဲဒၣ်ကီၢ်ကၠီၣ်တဲၣ် အကီၢ်ခိၣ်လီၢ်လံၤ ထၣ်စံး ၶံနဝါ လၢအဝဲဟးယံၤဒီးကီၢ်ကၠီၣ်တဲၣ် ဟးသဒၣ်ဒီးကီၢ်ကၠီၣ်တဲၣ်ယံၤ 17 နံၣ်တဂၤအံၤ တနံၤညါအံၤ မုၢ်နံၤဘၣ်လံ လၢကဟဲက့ၤဝဲဒၣ်လၢကစၢ်ထံကစၢ်ကီၢ် လၢကစၢ်ဒ့ပီၢ်လီၢ်န့ၣ်လီၤ. ဒုးသ့ၣ်ညါဆိပာ်စၢၤတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.